Hello, အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်နီၤ, ယဟဲ live ခဲန့ၣ် ယအဲၣ်ဒိးတဲကျၢၤက့ၤဝဲဒၣ်, အဲၣ်ဒိးတဲကျၢၤဘၣ် မိၢ်ပၢ်သရၣ်သမါပုၢ်ဝဲၢ်သမူသကိးကိးဂၤဒဲးလၢကွၢ်ဝဲဒၣ် Karen Knowledge Talk Channel တၢ်ကစီၣ် အဝဲဒၣ်တရၢန့ၣ်မ့ၢ် တနံၤတနံၤတၢ်ကစီၣ် update သးန့ၣ် ယဆိကမိၣ်လၢ တနံၤညါအံၤ ယကအိၣ်ဘှံး တနံၤညါအံၤနီၤ, တနံၤညါအံၤဒီးအဝဲ ယကအိၣ်ဘှံးနီၤ, စးထီၣ်တဟါညါအံၤ တနံၤညါအံၤ ယကအိၣ်ဘှံးစှၤသီတုၤလၢ အဝဲ ယကိၢ်ညါထီၣ်ဒီးယဘျါက့ၤဂ့ၤဂ့ၤမ့ၢ်နီၤ, ယတုၤလၢယကိၢ်ညါထီၣ်ယဘျါဂ့ၤဂ့ၤမ့ၢ် ယကဟဲက့ၤကဒါက့ၤတၢ်ကစီၣ်န့ၣ် ကဘၣ်ပှဲၤသီလဲၣ်ဒ်ယတသ့ၣ်ညါဘၣ်, နာ်က့ဒီး အဝဲ ဂုာ်ကျဲးစၢး ဟဲက့ၤဒါအဆိချ့ဖဲသ့မ့ၢ်နီၤ, မ့ၢ်ခဲဒုးတၢ်အိၣ်သးဒုးတဂ့ၤဒိၣ်ဒိၣ်ဘၣ်အဃိသတးန့ၣ် ယဆိကမိၣ်ယကြၢးဟံးန့ၢ်တၢ်အိၣ်ဘှံးစဲးဖိ ဒ်တဲဒီးဒ်ကူးလီၤ, ဒ်တဲဒီးဒ်နးလီၤအဃိသတးန့ၣ် အဝဲ တၢ်အံၤတဲဘၣ် corona မ့ၢ် ဆၢကတီၢ်ခဲအံၤန့ၣ်အဃိန့ၣ် ပှၤကညီတနီၤနီၤဒီး တဲဝဲဘၣ် corona ဒီး ကနၣ်တၢ်ကစီၣ်ဘူးဂၤ ကဘၣ်ဃုာ်ဒီးပှၤလၢကလံၤကျါ လၢတၢ်သူၣ်အုးသးအုး တၢ်ဆူးတၢ်ဆါဆၢကတီၢ်န့ၣ် ပှၤတဲလီၤနံၤတၢ်အိၣ်ယဲနီၤ, အဃိန့ၣ် ကနၣ်ဒီးတၢ်မိၣ်န့ၢ်သးယဲ အဃိသတးန့ၣ်ဒီး တဲကျၢၤဘၣ်ကိးဂၤဒဲးလီၤ, အဝဲမ့မ့ၢ်တနီၤနီၤ ယၤတၢ်ခိၣ်တၢ်ခံတဘၣ်ဘၣ်မ့ၢ်နီၤ, အဃိန့ၣ် ယကအိၣ်ဘှံးဝဲဒၣ်စှၤသီ ယကဟဲက့ၤဆံးလၢတသ့ၣ်ညါဘၣ်, နာ်က့တၢ်မ့ၢ်ကိၢ်ညါဒီး ယကဟဲက့ၤကဒါက့ၤလီၤနီၤ, ပှၤတၢ်ကစီၣ်ဒီး update သးဒုးကိးမုၢ်နံၤလီၤ, နာ်က့တဲတၢ်ဃါဒုးတပ့ၢ်လၢၤဘၣ်နီၤ. အိၣ်ခိးလၢမ့ၢ်ဆိးက့မ့ၢ်ကိၢ်ညါမ့ၢ်ဘျါမး ပကဟဲက့ၤတဲန့ၢ်လီၤကဒီးသးတၢ်ကစီၣ်နီၤ, တဲကျၢၤဘၣ်န့ၢ်ဘၣ် မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲးန့ၣ်လီၤနီၤ, ကသံၣ်ဒုးအီၣ်လဲၤလူၤ ယၤလဲၤလူၤကွၢ်လၢပှၤတဲန့ၣ်မၤကိးမံၤနာ်က့တကိၢ်ညါဘၣ်, အနးထီၣ်နးထီၣ်တၢ်ဃီ, နကွၢ်လၢမ့ၢ်သၣ်ဘ့ၣ်မး လီၤဂာ်လၢ တၢ်သံတၢ်ကိၢ်ဘ့ၣ်ဒီးဃ့ထီၣ်အဂီၢ်အံၤ, နဒုးခံ ဘျုးထၢလၢ နကိးအဒိၣ်ပိာ်မုၣ်ဒီးတဂ့ၤဘၣ်လံ အဝဲ ကဲအံၤကးဒီးဘျီ နကွၢ်မ့ၢ်သၣ်ဘ့ၣ်တၢ်လီၤဆီ ပှၤသံထီၣ်ပူၤ ပှၤလီၤအုး ပှၤလီၤအုးလၢ ထီၣ်ပူၤလၢထံကျိပူၤဒီး ခဲနီၤ ဒီပုၢ်ဝဲၢ် ပကထံၣ်လိာ်သးနီၤ, မိၢ်ပၢ်သရၣ်သမါကိးဂၤဒဲး, ယက be away few day နီၤ, ယတဟဲလၢတၢ်ကစီၣ်ဘၣ်စှၤသီနီၤ, ပကထံၣ်လိာ်ကဒီးသးလၢ 2023 ထီၣ်တတီၤတီၤန့ၣ်လီၤနီၤ, bye bye နီၤ.